တအိၣ်မူဘၣ်, နံၣ်လၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါမး, ပတၢ်လဲၤဆူညါ, ပှၤလၢကဟံးပစုလဲၤဒီးပှၤ, မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်ဆိပှၤ. ဟံးဃာ်ယစုကျၢၤကျၢၤ, ဃာ်ယကစၢ်, လဲၤယလဲၤတၢ်ဒီးနၤ, နသးသမူလၢထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဒုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ်, မ့တမ့ၢ်လၢနၤ. ပတအိၣ်မူဘၣ်, နံၣ်လၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါမး, ပတၢ်လဲၤဆူညါ, ပှၤလၢကဟံး ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိန့ၣ် ပကစးထီၣ်ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိယကဖးထီၣ်လံာ်စီဆှံတဆၢန့ၣ်လီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်ဝဲလီၤထူလီၤယိာ်လီၤ. ပဃ့ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်ဒိၣ်မး, အဘူးကတၢၢ်ကစၢ်ပၢဆှၢကွံာ်ကွံာ်ယၤပှၤ, ဒီးတနံၤညါ ပလဲၤခီဖျိဘၣ်ဂ့ၤဘၣ်, ဒီးတုၤအီၤဒီးလၢဆၢကတီၢ်နၣ်ရံၣ်အံၤ, ကစၢ်ဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးတၢ်ဆၢကတီၢ် လၢပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်တဘျီညါအံၤအဃိ တၢ်ဘျုးဒိၣ်မးန့ၣ်လီၤ. ဒ်ကစၢ်ဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်အသိး, ပဃ့လၢကစၢ်ကအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, အခီၣ်ထံးတုၤလၢကတၢၢ်ကလဲၤဘၣ်ဝဲအသးဂ့ၤဘၣ်ဘၣ်, ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး တၢ်ကစီၣ်ခီဖျိကစၢ်အဖိမုၣ်မ့ၢ်ဂ့ၤ, ဒီးတၢ်ထုကဖၣ်ခီဖျိကစၢ်အဖိမုၣ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢခီဖျိကစၢ်အဖိခွါမ့ၢ်ဂ့ၤ, တၢ်ခဲလၢာ်ကမ့ၢ်တၢ်လုၢ်မူစီဆှံလၢတုၤအထီၣ်ဘၣ်ဆူကစၢ်အအိၣ်, ဒီးကစၢ်ကဆိၣ်ဂ့ၤဘၣ်တၢ်ကစီၣ်, ဒီးပဝဲလၢနၢ်ဟူတၢ်ကိးဂၤဒဲး ပကတိၢ်နီၣ်ဖံးဃာ်လၢပသးလၢာ်ဘ့ၣ်ဘၣ်, ဒီးကဲထီၣ်တၢ်သးအဂံၢ်အဘါလၢပတၢ်အိၣ်မူခါဆူညါ နီၢ်နီၢ်ကသ့အီၤ ဆိၣ်ဂ့ၤသးကညီၤမၤစၢၤလၢ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စဲးဖီကဟၣ်တၢ်ပီးတၢ်လီခဲလၢာ်လၢပစူးကါအီၤလၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်တက့ၢ်. ပအးလီၤပတၢ်ဆၢကတီၢ်လၢကစၢ်အစုပူၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤန့ၣ်လီၤ. တၢ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ခဲအံၤ လၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး, ထါသးဝံၣ် ထါအသီ 329, ထါအသီ 329, မံၤပှ့ၤဒိၣ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးဆၢန့ၣ်တက့ၢ်. ခဲအံၤလၢတၢ်ကစီၣ်အဂီၢ် ယကဖးထီၣ်လံာ်စီဆှံထဲတဆၢ ဒ်သရၣ်မုၣ်ဃုထၢပာ်ဝဲအသိးန့ၣ်လီၤ. 1 ကရံၣ်သူးအဆၢဒိၣ် 1 အဆၢဖိ 1 တုၤလၢ 3, 1 ကရံၣ်သူးအဆၢဒိၣ် 1 အဆၢဖိ 1 တုၤလၢ 3. ပှၤလၢတၢ်ကိးအီၤဒ်သိးအကကဲထီၣ်ယ့ၣ်ၡူးခရံာ်အပှၤတၢ်မၢဖိလၢယွၤအသး, ယၤစီၤပီလူးဒီးပဒီပုၢ်ဝဲၢ်စီၤစိၤစသ့ၣ်, စံးဘၣ်ယွၤအတၢ်အိၣ်ဖှိၣ်လၢအအိၣ်လၢကရံၣ်သူး, ပှၤဘၣ်တၢ်ပာ်စီဆှံအီၤလၢယ့ၣ်ၡူးခရံာ်အပူၤ, ဒီးတၢ်ကိးအီၤဒ်သိးအကကဲထီၣ်ပှၤစီဆှံ, ဒီးကယဲၢ်ပှၤအိၣ်တပူၤလၢ်လၢ်လၢအကိးထီၣ်ပကစၢ်ယ့ၣ်ၡူးခရံာ်အမံၤ, အဝဲသ့ၣ်အကစၢ်ဒီးပကစၢ်, မ်တၢ်ဘျုးတၢ်ဖှိၣ်, ဒီးတၢ်ဃူတၢ်ဖိးလၢပပၢ်ယွၤ, ဒီးပကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. ကဖးကဒီးသီတဘျီ. ပှၤလၢတၢ်ကိးအီၤဒ်သိးအကကဲထီၣ်ယ့ၣ်ၡူးခရံာ်အပှၤတၢ်မၢဖိလၢယွၤအသး, ယၤစီၤပီလူးဒီးပဒီပုၢ်ဝဲၢ်စီၤစိၤစသ့ၣ်, စံးဘၣ်ယွၤအတၢ်အိၣ်ဖှိၣ်လၢအအိၣ်လၢကရံၣ်သူး, ပှၤဘၣ်တၢ်ပာ်စီဆှံအီၤလၢယ့ၣ်ၡူးခရံာ်အပူၤ, ဒီးတၢ်ကိးအီၤဒ်သိးအကကဲထီၣ်ပှၤစီဆှံ, ဒီးကယဲၢ်ပှၤအိၣ်တပူၤလၢ်လၢ်လၢအကိးထီၣ်ပကစၢ်ယ့ၣ်ၡူးခရံာ်အမံၤ, အဝဲသ့ၣ်အကစၢ်ဒီးပကစၢ်, မ်တၢ်ဘျုးတၢ်ဖှိၣ် ဒီးတၢ်ဃူတၢ်ဖိးလၢပပၢ်ယွၤ, ဒီးပကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်မုၣ်ဆံဆးဖီ လၢကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါအစုပူၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤလၢတၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကပာ်ဖှိၣ်ဒီးရ့လိာ်သကိးပသးဒီးအီၤလၢကျဲဒ်သိးအံၤအဃိန့ၣ်လီၤ. ဒီးပမ့ၢ်ကွၢ်တၢ်ဆၢကတီၢ်ဝဲမ့ၢ်ဝဲဒၣ်လ့တၢ်တၢ်ဆၢကတီၢ်, ဒီးမ့ၢ်ဝဲဒၣ်တၢ်အိၣ်ကတဲာ်ကတီၤပသးလၢ ခရံာ်ဂဲၤဆၢထၢၣ်သမူထီၣ်က့ၤအဂီၢ်, ဒီးတဘျီဃီအိၣ်ဒီးတၢ်ဆိကမိၣ်က့ၤကစၢ်ခရံာ် အတၢ်အဲၣ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ဒီးပဝဲပနီၢ်ကစၢ်ဒၣ်ဝဲအိၣ်ဒီးတၢ်ပာ်စီဆှံက့ၤသး ဃုာ်ဒီးတၢ်ပီၢ်ယၢ်လီၤသး ဃုာ်ဒီးတၢ်ထုကဖၣ် ဒီးမ့ၢ်တၢ်ဆၢကတီၢ်တကတီၢ်လၢပဝဲသ့ၣ်တဖၣ်အံၤအဂီၢ် ဒ်သိးအံၤအဂီၢ်န့ၣ်လီၤ. ဘၣ်ဆၣ်သနာ်က့တဟါညါအံၤ ယတၢ်ကစီၣ်ဒုန့ၣ် တမ့ၢ်တၢ်လၢကဘၣ်ထွဲဒီးလ့တၢ်အဆၢကတီၢ်ဘၣ်. ဘၣ်ဆၣ်သနာ်က့ဒီးယဆိကမိၣ်ကွၢ်က့ၤ မုၢ်မဆါတနံၤတၢ်မၤအသးလၢ တၢ်မၤအသးအဖီခိၣ် ပဝဲပှၤခရံာ်ဖိသ့ၣ်တဖၣ် အတၢ်မ့ၢ်တၢ်, ပှၤခရံာ်ဖိသ့ၣ်တဖၣ်အတၢ်အိၣ်ဖျါလၢပှၤအဂၤအမဲာ်ညါမ့ၢ်တၢ်လၢအရ့ဒိၣ်ဝဲန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢဒ်အမ့ၢ်ပှၤခရံာ်ဖိသ့ၣ်တဖၣ်အသိး ပကဘၣ်အိၣ်မူပာ်ဖျါထီၣ်ကစၢ်ခရံာ်အတၢ်မ့ၢ်တၢ်လၢပပူၤဒ်လဲၣ် လၢခရံာ်အတၢ်မ့ၢ်တၢ်အံၤကအိၣ်ဖျါထီၣ်အဂီၢ်န့ၣ် ပကဘၣ်အိၣ်မူတၢ်အိၣ်မူဒ်လဲၣ်တကလုာ်လဲၣ်န့ၣ် မ့ၢ်တၢ်လၢယအဲၣ်ဒိးဆိကမိၣ်သကိး ဒီးယွၤအပှၤဂီၢ်မုၢ်လၢတဟါညါအံၤန့ၣ်လီၤ. အဃိသတးဒီးတၢ်ဂ့ၢ်လၢယဃုထၢဒီးပာ်လီၤန့ၣ်မ့ၢ်ဝဲဒၣ် စိာ်ယ့ၣ်ၡူးအမံၤလၢသုလိၤ, စိာ်ယ့ၣ်ၡူးအမံၤလၢသုလိၤန့ၣ်လီၤ. ဒီးလီၤဆီဒၣ်တၢ်ဒ်မ့ၢ်ကတဲတ့ၢ်အသိးလီၤ. မုၢ်မဆါတနံၤလၢတၢ်မၤအသးအဖီခိၣ် ဒီးလၢပှၤလၢတထံၣ်သ့ၣ်ညါဒံးကစၢ်ယွၤသ့ၣ်တဖၣ်အသိးအကျါလၢအဝဲသ့ၣ်အမဲာ်ညါ ပဝဲပတၢ်မ့ၢ်တၢ် ဒ်အမ့ၢ်ဝဲဒၣ်ခရံာ်ဖိသ့ၣ်တဖၣ်အံၤန့ၣ် ပကလီၣ်ဖျါထီၣ်ပတၢ်မ့ၢ်တၢ်အံၤဒ်လဲၣ်, ပကလီၣ်ဖျါထီၣ်ယ့ၣ်ၡူးအမံၤအံၤအိၣ်လၢပလိၤဒ်လဲၣ်. ဘၣ်ဆၣ်သနာ်က့ အါစုအါဘျီန့ၣ် တဘျီတခီၣ်ပသးပ့ၤနီၣ်ကွံာ်ဝဲဒၣ်ပတၢ်မ့ၢ်တၢ် ဒီးပတၢ်အိၣ်မူသကဲးပဝးန့ၣ် ဃါဃုာ်ကွံာ်အသးဒီးတၢ်အဂုၤအဂၤသ့ၣ်တဖၣ်အိၣ်စ့ၢ်ကီးလီၤ. အဃိသတးဒီးလၢတဟါအံၤန့ၣ် တၢ်ဂ့ၢ်ဝဲအံၤန့ၣ် ကမ့ၢ်တၢ်လၢအဟ့ၣ်ဒုးသ့ၣ်နီၣ်လိာ်သကိးပသး ဒီးကမ့ၢ်စ့ၢ်ကီးတၢ်လၢအဟ့ၣ်ဂံၢ်ဟ့ၣ်ဘါလိာ်ပသးလၢ တၢ်လၢအလီၣ်ဖျါပတၢ်မ့ၢ်တၢ်အံၤန့ၣ် ကဘၣ်အိၣ်ဒီးပှၤ ဒီးပကလီၣ်ဖျါအီၤလၢကျဲဒ်လဲၣ်အဂ့ၢ်န့ၣ်လီၤ. ဒီးပမ့ၢ်ကွၢ်ဖဲမ့ၢ်ကပှၤပလီၢ်ဆ့ၣ်နီၤဖးဝဲဒၣ်လံာ် 1 ကရံၣ်သူးအဆၢဒိၣ် 1 အဆၢဖိ 1 တုၤလၢ 3 ဖဲန့ၣ်န့ၣ် အဝဲလံာ်စီဆှံတတီၤအံၤမ့ၢ်ဝဲဒၣ် စီၤပီလူးအနီၢ်ကစၢ်ဒၣ်ဝဲ အဝဲဆၢဂ့ၤဆၢဝါဝဲဒၣ် ကရံၣ်သူးတၢ်အိၣ်ဖှိၣ်လၢ မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးကလီၤဘၣ်လၢသုလိၤဒီး လၢအဝဲအတၢ်ဆၢဂ့ၤဆၢဝါအပူၤဖဲန့ၣ် ပကထံၣ်ဘၣ်ဝဲလၢ အဝဲပာ်ဖျါစ့ၢ်ကီးဝဲဒၣ် အဝဲအတၢ်ဘၣ်ထွဲဒီးကစၢ်ခရံာ်, အဝဲဘၣ်ထွဲဒီးကစၢ်ခရံာ်ဒ်လဲၣ်န့ၣ် တၢ်ကတိၤလၢအပာ်ဖျါဒၣ် ပှၤလၢတၢ်ကိးအီၤဒ်သိးအကကဲထီၣ်ယ့ၣ်ၡူးခရံာ်တၢ်မၢဖိနီၤ. ဒီးအဝဲဖဲအံၤန့ၣ်တမ့ၢ်ထဲအဝဲဘၣ်, ဒီးပ ပှၤလၢအဝဲဆၢဂ့ၤဆၢဝါဝဲကရံၣ်သူးတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး မ့ၢ်ပှၤလၢအဘၣ်ထွဲဒီးကစၢ်ခရံာ်အဂ့ၢ်န့ၣ် ပာ်ဖျါစ့ၢ်ကီးဝဲလၢအဝဲတၢ်ဆၢဂ့ၤဆၢဝါအပူၤတဲဝဲဒ်လဲၣ်, ပှၤဘၣ်တၢ်ပာ်စီဆှံအီၤလၢယ့ၣ်ၡူးခရံာ်အပူၤ, ပှၤဘၣ်တၢ်ပာ်စီဆှံအီၤလၢယ့ၣ်ၡူးခရံာ်အပူၤန့ၣ်လီၤ. အဃိဒီးဖဲပထံၣ်ဘၣ်လၢစီၤပီလူးအဝဲဟ့ၣ်ပလီၢ် ဒီးဟ့ၣ်ဒုးသ့ၣ်နီၣ်ထီၣ်ဝဲဒၣ် ပှၤကရံၣ်သူးဖိသ့ၣ်တဖၣ် လၢအဝဲသ့ၣ်န့ၣ် ဘၣ်ထွဲဒီးကစၢ်ခရံာ်အဂ့ၢ် ခီဖျိလၢအဝဲသူဝဲဒၣ်ကစၢ်ခရံာ်အမံၤန့ၣ်လီၤ. ဒီးပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 5 အဆၢဖိ 40, 41 ဖဲန့ၣ်နာ်က့ ပကထံၣ်ဘၣ်ဝဲဒၣ်ပှၤတၢ်မၢဖိသ့ၣ်တဖၣ်န့ၣ် အဝဲဘၣ်တူၢ်စ့ၢ်ကီးတၢ်လၢယ့ၣ်ၡူးအမံၤအဃိန့ၣ်လီၤ. ဘၣ်ဆၣ်အဝဲသ့ၣ်သးခုလၢ အတူၢ်ဘၣ်ဝဲဒၣ်တၢ်လၢမံၤအံၤအဃိန့ၣ်လီၤ. လံာ်မၤတၢ်အဆၢဒိၣ် 9 အဆၢဖိ 21 စ့ၢ်ကီးဖဲန့ၣ် ပထံၣ်ဘၣ်လၢစီၤပီလူးအဝဲစံၣ်တဲၤတဲလီၤတၢ်လၢယ့ၣ်ၡူးအမံၤ အပူၤပှဲၤဒီးတၢ်သူၣ်ဒူသးဒူန့ၣ်လီၤ. အဃိသတးဒီးပဝဲလၢမုၢ်မဆါတနံၤအံၤဒ် ပဝဲလၢဘၣ်တၢ်ကိးပှၤလၢမံၤခရံာ်ဖိအံၤ စ့ၢ်ကီး အဝဲပာ်ဖျါဝဲဒၣ်လၢပမ့ၢ်ပှၤလၢဘၣ်ထွဲဒီးကစၢ်ခရံာ်န့ၣ်လီၤ. အဃိသတးဒီး ပတၢ်ဘၣ်ထွဲဒီးခရံာ်အံၤန့ၣ် ပကလီၣ်ဖျါထီၣ်အီၤလၢကျဲဒ်လဲၣ်. မံၤအံၤကအိၣ်ဒီးပှၤအဂီၢ်န့ၣ် ပကဘၣ်မၤအီၤဒ်လဲၣ်န့ၣ် ပကဆိကမိၣ်သကိးလၢတၢ်ဂ့ၢ်ဖိလွံၢ်ဘီန့ၣ်လီၤ. တၢတဘီန့ၣ်မ့ၢ်ဝဲဒၣ် ပကစိာ်ယ့ၣ်ၡူးအမံၤလၢ ပသိးခီဖျိလၢပတၢ်စံးတၢ်ကတိၤန့ၣ်လီၤ. ခီဖျိလၢပတၢ်စံးတၢ်ကတိၤန့ၣ်လီၤ. ပမ့ၢ်လဲၤလၢထံဂၤကီၢ်ဂၤန့ၣ် ပှၤသ့ၣ်ညါပှၤလၢပဟဲလၢဖဲလဲၣ်သ့လၢပတၢ်စံးတၢ်ကတိၤအဃိ ပကလုၢ်အထီၣ်အလီၢ်အဃိ ဒီးဒ်န့ၣ်အသိး ပမ့ၢ်တၢ်မနုၤအကလုာ်နာ်က့န့ၣ် ပှၤသ့ၣ်ညါပှၤသ့လၢ ပတၢ်စံးတၢ်ကတိၤအဃိစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ် ပလဲၤထီၣ်ကၠိလၢ KBTS ပှၤလၢအဟဲလၢကီၢ်ဖဲလဲၣ်ဖဲလဲၣ်န့ၣ် ပသ့ၣ်ညါအီၤသ့ခီဖျိလၢအဝဲသ့ၣ်ကတိၤတၢ် အကလုာ်အတၢ်ကတိၤအဃိန့ၣ်လီၤ. အဃိသတးဒီးအဲၣ်ဒိးတဲတၢ်မနုၤလဲၣ်န့ၣ် တၢ်စံးတၢ်ကတိၤအံၤပာ်ဖျါထီၣ်စ့ၢ်ကီးဝဲဒၣ် ပတၢ်မ့ၢ်တၢ် ပမ့ၢ်ပှၤလၢအဘၣ်ထွဲဒီးမတၤလဲၣ်, ပမ့ၢ်ပှၤလၢအဟဲလၢဖဲလဲၣ်န့ၣ်လီၤ. ဒ်န့ၣ်အသိး တၢ်စံးတၢ်ကတိၤပာ်ဖျါထီၣ်စ့ၢ်ကီးဝဲဒၣ် ပတၢ်အိၣ်မူအပတီၢ်န့ၣ်လီၤ. မ့ၢ်အိၣ်ပှၤတဲန့ၣ် ပှၤတဂၤအံၤန့ၣ် ပကနၣ်လၢအတၢ်ကတိၤန့ၣ် အဝဲအတၢ်အိၣ်မူမ့ၢ်တၢ်ဒ်လဲၣ်, အတၢ်အိၣ်မူအပတီၢ် အတၢ်ကူၣ်သ့အိၣ်ဧါတအိၣ်ဧါ ပသ့ၣ်ညါလီၤ. ပှၤဖးပှၤခီဖျိလၢပတၢ်စံးတၢ်ကတိၤသ့ၣ်တဖၣ်, ပတၢ်မ့ၢ်တၢ်အံၤန့ၣ် ပှၤသ့ၣ်ညါအခီဖျိလၢ ပတၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ. အဃိသတးဒီးပမ့ၢ်ပှၤဒ်လဲၣ်, ပဟဲလၢဖဲလဲၣ်, ပအိၣ်ဒီးတၢ်သကဲးပဝးဒ်လဲၣ်သ့ၣ်တဖၣ်လဲၣ်န့ၣ် အိၣ်ဖျါထီၣ်ဝဲဒၣ်လၢပတၢ်ကတိၤအပူၤန့ၣ်လီၤ. အဃိသတးဒီးဒ်ပမ့ၢ်ပှၤခရံာ်ဖိအံၤန့ၣ် အိၣ်ဖျါထီၣ်သ့စ့ၢ်ကီးလၢပတၢ်ကတိၤန့ၣ်လီၤ. ပဘၣ်ထွဲဒီး ထံကီၢ်မတၤလဲၣ်, ပှၤထံၣ်န့ၢ်အီၤသ့လၢပတၢ်ကတိၤအသိး ပဘၣ်ထွဲဒီးခရံာ်န့ၣ် ပလီၣ်ဖျါအီၤသ့လၢပတၢ်စံးတၢ်ကတိၤန့ၣ်လီၤ. ဒီး ပမ့ၢ်ကွၢ်ကဒီး မ့ၢ်တၢ်ကတိၤဒ်လဲၣ်တကလုာ်န့ၣ် ပာ်ဖျါခရံာ်အမံၤအိၣ်လၢပပူၤလဲၣ်, တၢ်ကတိၤဒ်လဲၣ်သ့ၣ်တဖၣ်လဲၣ်. လံာ်ကလီးစဲအဆၢဒိၣ် 4 အဆၢဖိ 6 ပာ်ဖျါဝဲဒ်လဲၣ်န့ၣ် သုဂ့ၢ်စံးဆၢပှၤတဂၤလၢ်လၢ် ဒ်လဲၣ်ဒ်လဲၣ်, ဒ်သိးသုကသ့ၣ်ညါဒီး မ်သုကလုၢ်ကထါအိၣ်ဒီးတၢ်ဘျုးတၢ်ဖှိၣ်, ဒီးဟီဒီးအံသၣ်တဘိယူၢ်ဃီတက့ၢ်. တၢ်ကတိၤလၢအလီၣ်ဖျါထီၣ်ခရံာ်အိၣ်လၢပပူၤန့ၣ် မ့ၢ်တၢ်ကတိၤလၢ အဟီဒ်အံသၣ်အသိး ဒီးအိၣ်ဒီးအတၢ်ကဲဘျုးကဲဖှိၣ်န့ၣ်လီၤ. လံာ်အ့းဖ့းစူးအဆၢဒိၣ် 4 အဆၢဖိ 25 ပာ်ဖျါစ့ၢ်ကီးဝဲဒၣ်လၢ မၤသးဒ်န့ၣ်ဒီးကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ်, ဒီးကတိၤလိာ်သုသးလၢတၢ်မ့ၢ်တၢ်တီတဂၤဒီးတဂၤတက့ၢ်. အဂ့ၢ်ဒ်အံၤ, ပမ့ၢ်ပဂီၤသကိးပဂီၤတဂၤဒီးတဂၤလီၤ. တၢ်ကတိၤအမ့ၢ်အတီ မ့ၢ်တၢ်လၢအလီၣ်ဖျါထီၣ်စ့ၢ်ကီးဝဲဒၣ်ခရံာ်အမံၤလၢပပူၤန့ၣ်လီၤ. ခီဖျိလၢပတၢ်ကတိၤအဃိ ကလီၣ်ဖျါထီၣ်ဝဲဒၣ် ပတၢ်မ့ၢ်တၢ်တကးဘၣ် ပှၤစူၢ်က့ၤနာ်က့ၤတၢ်ကဒဲကဒဲအတၢ်မ့ၢ်တၢ်စ့ၢ်ကီး ကအိၣ်ဖျါထီၣ်ဝဲဒၣ်လၢ ပတၢ်အိၣ်မူအိၣ်ဂဲၤအပူၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပမ့ၢ်ဝဲဒၣ်နီၢ်တဂၤဃီလၢကစၢ်ခရံာ်အပူၤန့ၣ်လီၤ. ပမ့ၢ်ပဂီၤသကိးပဂီၤန့ၣ်လီၤ. ဒီးပမ့ၢ်ကွၢ် ပစုမ့ၢ်လီၤတူာ်လီၤကာ်ဒီး ကကဲထီၣ်တၢ်ကီတၢ်ခဲလၢပခီၣ်အဂီၢ်လီၤ. ပမဲာ်ချံအတၢ်လီၤတူာ်လီၤကာ်မ့ၢ်အိၣ်ဒီး ကကဲထီၣ်တၢ်ကီတၢ်ခဲလၢပစုအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ခီဖျိလၢပတၢ်ကတိၤန့ၣ် ပကလီၣ်ဖျါထီၣ်ကစၢ်ခရံာ်အမံၤ ဒီးပကမၤထီၣ်မၤထီလိာ်သကိးပသးန့ၣ်တက့ၢ်. လံာ်အ့းဖ့းစူးအဆၢဒိၣ် 4 အဆၢဖိ 29 စံးဝဲဒ်လဲၣ်န့ၣ်, တၢ်ကတိၤအအၢအသီန့ၣ် မ်သုတဒုးဟဲထီၣ်လၢသုကိာ်ပူၤနီတဘီတဂ့ၤ, ဒ်သိးပှၤနၢ်ဟူတၢ်တဖၣ်န့ၣ် ကန့ၢ်ဘၣ်အဘျုးအဖှိၣ်ဒီး ကတိၤတၢ်ဂ့ၤလၢတၢ်မၤထီၣ်မၤထီတၢ်ဖဲအလီၢ်အိၣ်တက့ၢ်. တၢ်ကတိၤလၢအအိၣ်ဒီးအဘျုးအဖှိၣ်, တၢ်ကတိၤအမ့ၢ်အတီ, တၢ်ကတိၤလၢအဂ့ၤန့ၣ် ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးအိၣ်လၢပပူၤန့ၣ်လီၤ. အဃိသတးဒီး မ့ၢ် အလီၢ်လၢပကဘၣ်ဆိကမိၣ်လီၤက့ၤပသးန့ၣ် မ့ၢ်ပစိာ်ယ့ၣ်ၡူးအမံၤလၢပပူၤခီဖျိလၢ ပတၢ်စံးတၢ်ကတိၤကစီဒီအါန့ၣ်လီၤ. ဒီးခံဘီတဘီန့ၣ် ပကစိာ်ယ့ၣ်ၡူးအမံၤလၢပပူၤခီဖျိလၢ ပတၢ်သ့ၣ်ညါန့ၣ်လီၤ. လၢတၢ်သ့ၣ်ညါန့ၣ်လီၤ. တၢ်လၢအဘၣ်ထွဲဘၣ်ဃးဒီးပှၤန့ၣ် ပသ့ၣ်ညါလီၤ. အဒိ ယဟံၣ်ဖိဃီဖိအဂ့ၢ်န့ၣ် ယကသ့ၣ်ညါအါန့ၢ်ဒံးပှၤလၢအတမ့ၢ်ယဟံၣ်ဖိဃီဖိလီၤ. ဘၣ်မနုၤလဲၣ် ဟံၣ်ဖိဃီဖိအံၤဘၣ်ထွဲဒီးယၤအဃိ ယသ့ၣ်ညါအဂ့ၢ်န့ၣ်လီၤ. အဃိသတးဒီးတုၤမ့ၢ်ပတဲလၢပမ့ၢ်ပှၤခရံာ်ဖိဒီးန့ၣ် ကစၢ်ခရံာ်အဂ့ၢ်စ့ၢ်ကီး ပဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. တုၤမ့ၢ်ပသ့ၣ်ညါကစၢ်ခရံာ်ဒီး ခရံာ်အတၢ်ဘၣ်သးသ့ၣ်တဖၣ်စ့ၢ်ကီး ပကသ့ၣ်ညါစ့ၢ်ကီးန့ၣ်လီၤ. တုၤမ့ၢ်ပသ့ၣ်ညါကစၢ်ခရံာ်အတၢ်ဘၣ်သး, ယွၤအတၢ်ဘၣ်သးဒီး ပကဘၣ်အိၣ်မူထွဲ မၤထွဲအီၤဒ်လဲၣ်စ့ၢ်ကီး ပကသ့ၣ်ညါန့ၣ်လီၤ. တုၤမ့ၢ်ပအိၣ်မူထွဲမၤထွဲအီၤမ့ၢ်ထီၣ်ဘးဒီး အဝဲအံၤကမ့ၢ်တၢ်လၢအလီၣ်ဖျါစ့ၢ်ကီး ခရံာ်အတၢ်အိၣ်မူလၢပတၢ် ခရံာ်အတၢ်အိၣ်မူအံၤကလီၣ်ဖျါအသးလၢ ပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်သ့ၣ်ညါကစၢ်ယွၤ, တၢ်သ့ၣ်ညါခရံာ်မ့ၢ်ဝဲဒၣ် တၢ်ဖုးသံနီၣ်ထီၣ်လၢတၢ်တီတၢ်လိၤအဂီၢ်, ဒီးတၢ်ဟးဆှဲးဝဲဒၣ်တၢ်ဒဲးဘးအကျဲအဂ့ၢ်န့ၣ် ပကထံၣ်ဘၣ်ဖဲလံာ် 1 ကရံၣ်သူး အဆၢဒိၣ် 15 အဆၢဖိ 34 ပာ်ဖျါဝဲဒ်လဲၣ်န့ၣ်, ဖုးသံနီၣ်ထီၣ်လၢတၢ်တီတၢ်လိၤတက့ၢ်. ဒီးမၤတၢ်ဒဲးဘးတဂ့ၤ. အဂ့ၢ်ဒ်အံၤ, ပှၤတနီၤနီၤတသ့ၣ်ညါဘၣ်ယွၤဘၣ်. ယစံးတၢ်အံၤလၢတၢ်ဒုးမဲာ်ဆှးသုလီၤ. 2 ပ့းတရူး အဆၢဒိၣ် 3 အဆၢဖိ 14 စ့ၢ်ကီးတဲဝဲဒၣ်လၢ ပကဘၣ်ဒိၣ်ထီၣ်လၢတၢ်သ့ၣ်ညါဝဲဒၣ်ယ့ၣ်ၡူးလၢအအုၣ်က့ၤခီၣ်က့ၤပှၤန့ၣ်လီၤ. အဃိသတးဒီးဖဲအံၤန့ၣ် ဘၣ်ဃးတၢ်စိာ်ယ့ၣ်ၡူးအမံၤ လၢပသိးခီဖျိလၢတၢ်သ့ၣ်ညါစံးတၢ်န့ၣ် ပကဘၣ်ဖုးသံနီၣ်ထီၣ်လၢတၢ်အၢတၢ်သီအပူၤဒီး ဟးဆှဲးဝဲဒၣ်တၢ်ဒဲးဘး အဝဲမ့ၢ်ဝဲဒၣ်တၢ်သ့ၣ်ညါကစၢ်ခရံာ်န့ၣ်လီၤ. တုၤမ့ၢ်ပသ့ၣ်ညါခရံာ်ဒီးမ့ၢ်ဝဲဒၣ်ပစိာ်ယ့ၣ်ၡူးအမံၤလၢပပူၤစ့ၢ်ကီးန့ၣ်လီၤ. ဒီးသၢဘီတဘီန့ၣ်မ့ၢ်ဝဲဒၣ် ပကစိာ်ယ့ၣ်ၡူးခရံာ်အမံၤခီဖျိလၢ တၢ်ကူထီၣ်သိးထီၣ်, တၢ်ကူတၢ်သိး, ပမ့ၢ်ကွၢ်တၢ်ကူတၢ်သိးစ့ၢ်ကီး လီၣ်ဖျါစ့ၢ်ကီး ပှၤတဂၤအတၢ်မ့ၢ်တၢ်လီၤ. ပအိၣ်လၢထံလီၢ်ကီၢ်ပူၤန့ၣ် ပထံၣ်ဘၣ်လၢ တိုင်းရင်းသားအိၣ်အကလုာ်ကလုာ်ဒီး အဝဲသ့ၣ်အိၣ်စ့ၢ်ကီးဒီးတၢ်ကူတၢ်သိးလီၤ. တၢ်ကူတၢ်သိးဝဲအံၤန့ၣ် ဘၣ်ဃးဒီး တိုင်းရင်းသားဖဲလဲၣ်တကလုာ်လဲၣ်, အဝဲအံၤန့ၣ် တုၤမ့ၢ်ပထံၣ်ဒီးပသ့ၣ်ညါအီၤလီၤ. အဃိသတးဒီး ဖဲအံၤစ့ၢ်ကီး တၢ်ကူတၢ်သိး တၢ်ကူတၢ်သိးဒီးမ့ၢ်စ့ၢ်ကီးတၢ်တခါလၢအလီၣ်ဖျါထီၣ်ဝဲဒၣ် ပတၢ်မ့ၢ်တၢ်န့ၣ်လီၤ. တၢ်ကူတၢ်သိး, ပမ့ၢ်ကွၢ်တၢ်ကူတၢ်သိးလီၣ်ဖျါပတၢ်မ့ၢ်တၢ်အသိးန့ၣ် မၤဘၢစ့ၢ်ကီးပတၢ်အိၣ်ဘ့ၣ်ဆ့, တကပၤန့ၣ် ပမ့ၢ် မၤဘၢစ့ၢ်ကီး ပတၢ်မဲာ်ဆှးသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ကစၢ်ယွၤဟ့ၣ်လီၤဝဲဒၣ်နီၢ်အံၤအူဒီးစီၤအၤဒၣ်လၢ ဆ့တၢ်ဖံးလၢကမၤဘၢဝဲဒၣ်အဝဲသ့ၣ်တၢ်အိၣ်ဘ့ၣ်ဆ့န့ၣ်လီၤ. ဒီးလၢလံာ် 2 မိၤၡ့ အဆၢဒိၣ် 28, 42 ဖဲန့ၣ်က့ ပကထံၣ်ဘၣ်လၢ ပှၤလုၢ်တၢ်အဒိၣ်အဂီၢ်န့ၣ် အဝဲတၢ်သိၣ်တၢ်သီအိၣ်ဝဲဒၣ်လၢ အဝဲသ့ၣ်ကဘၣ်မၤဝဲဒၣ်ဖျီၣ်ခံ လၢအယီၢ်ဒ့ပၢၢ်လၢအက့ၣ်ဒုၣ်လၢကမၤဘၢဝဲဒၣ်တၢ်အိၣ်ဘ့ၣ်ဆ့အဂီၢ်န့ၣ်လီၤ. အဃိသတးဒီးပထံၣ်ဘၣ်လၢတၢ်ကူတၢ်သိးအံၤ မ့ၢ်တၢ်လၢကလီၣ်ဖျါပတၢ်မ့ၢ်တၢ်အသိး မ့ၢ်တၢ်လၢကမၤဘၢစ့ၢ်ကီး ပတၢ်အိၣ်ဘ့ၣ်ဆ့န့ၣ်လီၤ. အဃိသတးဒီးတၢ်ကူတၢ်သိးလၢသူၣ်လၢသး, တၢ်ကူတၢ်သိးလၢသူၣ်လၢသးလၢကလီၣ်ဖျါထီၣ်ဝဲဒၣ်ပတၢ်မ့ၢ်တၢ် လီၤဆီဒၣ်တၢ် ပတၢ်မ့ၢ်ပှၤခရံာ်ဖိအံၤန့ၣ် မ့ၢ်တၢ်ကူတၢ်သိးမနုၤတမံၤလဲၣ်. တၢ်ကူတၢ်သိးလၢ ကစၢ်ခရံာ်ဘၣ်အသးန့ၣ်မ့ၢ်တၢ်မနုၤလဲၣ်. ပမ့ၢ်ကွၢ်ဖဲလံာ် 1 တံၤမသ့း အဆၢဒိၣ် 2 အဆၢဖိ 9 ဒီး 10 ဖဲန့ၣ်န့ၣ် ပကထံၣ်ဘၣ်ပာ်ဖျါဝဲဒ်လဲၣ်န့ၣ်, ဒ်န့ၣ်အသိးလၢပိာ်မုၣ်တဖၣ်ကကူတၢ်သိးတၢ်ဖဲအဂံၢ်အဘါ, ဒီးကယၢအသးလၢတၢ်သံၣ်စူးသံၣ်ကျိၤ, ဒီးတၢ်ပာ်အသးသပှၢ်ပှၢ်လီၤ. လၢအသံၣ်ခိၣ်သူမ့ၢ်ဂ့ၤ, လၢထူဧိၤလွဲဧိၤမ့ၢ်ဂ့ၤ, လၢတၢ်မျၢ်ပလဲမ့ၢ်ဂ့ၤ, လၢတၢ်ကူတၢ်သိးအပှ့ၤဒိၣ်မ့ၢ်ဂ့ၤတမ့ၢ်ဘၣ်. မ့ၢ်လၢအမၤတၢ်ဂ့ၤ ဒ်ပိာ်မုၣ်လၢအအၢၣ်လီၤအီလီၤလၢအယူးယီၣ်ယွၤတဖၣ် ဂ့ၤမၤဝဲအသိးန့ၣ်လီၤ. ဖဲအံၤတၢ်ကူတၢ်သိးလၢအဘၣ်ယွၤအသး တၢ်ကူတၢ်သိးလၢကလီၣ်ဖျါထီၣ်ခရံာ်အိၣ်လၢပပူၤန့ၣ်မ့ၢ်ဒၣ် တမ့ၢ်တၢ်ကူတၢ်သိးလၢအလုၢ်ဒိၣ်ပှ့ၤဒိၣ် တၢ်ကူတၢ်သိးလၢအဂ့ၤအဘၣ်, တမ့ၢ်ထူဧိၤလွဲဧိၤ တမ့ၢ်တၢ်မျၢ်ပလဲစ့ၢ်ကီးဘၣ်. မ့ၢ်ဝဲဒၣ်တၢ်မၤဂ့ၤတၢ်န့ၣ်လီၤ. တၢ်မၤလၢအဂ့ၤန့ၣ်လီၤ. အဃိသတးဒီးပကဘၣ်ကူထီၣ်သိးထီၣ်ဝဲဒၣ် တၢ်မၤဂ့ၤတၢ်အကူအသိးလၢကလီၣ်ဖျါဝဲဒၣ်ခရံာ်ယ့ၣ်ၡူးအမံၤလၢအအိၣ်လၢပပူၤန့ၣ်လီၤ. ဒီးလွံၢ်ဘီတဘီဒီးအကတၢၢ်တဘီလီၤ. ပကစိာ်ယ့ၣ်ၡူးအမံၤလၢပပူၤခီဖျိလၢ ပတၢ်ဖံးတၢ်မၤ တၢ်ဟူးတၢ်ဂဲၤန့ၣ်လီၤ. မ့ၢ်အိၣ်ပှၤတဲညီနုၢ်ဝဲဒၣ် တၢ်လၢတၢ်ဟူးတၢ်ဂဲၤန့ၣ် ကတိၤတၢ်သီၣ်ဒိၣ်န့ၢ်ဒံးတၢ်ကတိၤန့ၣ်လီၤ. ပတၢ်ဟူးတၢ်ဂဲၤအံၤစ့ၢ်ကီး လီၣ်ဖျါထီၣ်စ့ၢ်ကီးပတၢ်မ့ၢ်တၢ်န့ၣ်လီၤ. အဃိသတးဒီးဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိး, ပအိၣ်လၢခရံာ်အတၢ်ပၢအဖီလာ်အသိး ပကဘၣ်ပာ်ဖျါဝဲဒၣ်ပတၢ်ဟူးတၢ်ဂဲၤလၢအဘၣ်ထွဲစ့ၢ်ကီးဒီးကစၢ်ခရံာ်န့ၣ်လီၤ. တၢ်ဟူးတၢ်ဂဲၤလၢအဘၣ်ယွၤအသးစ့ၢ်ကီးန့ၣ်လီၤ. 1 သ့းစၤလနံ အဆၢဒိၣ် 4 အဆၢဖိ 3 တုၤလၢ 5 ဖဲန့ၣ်န့ၣ် တၢ်လၢအဘၣ်ကစၢ်ယွၤအသးန့ၣ် မ့ၢ်တၢ်မနုၤလဲၣ်န့ၣ် တၢ်အိၣ်မူလၢအစီအဆှံ, တၢ်ဟးဆှဲးတၢ်တစီတဆှံသ့ၣ်တဖၣ်, တၢ်အၢတၢ်သီသ့ၣ်တဖၣ်, တၢ်ဟးဆှဲးဝဲဒၣ်တၢ်ကလုာ်ကလိၤသ့ၣ်တဖၣ်, ဒီးပှၤလၢအမၤတၢ်မၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအတသ့ၣ်ညါယွၤလီၤ. အဃိသတးဒီး ပှၤလၢအသ့ၣ်ညါယွၤဒီးပှၤလၢအဘၣ်ယွၤအသးန့ၣ် မ့ၢ်ဝဲဒၣ်တၢ်အိၣ်မူလၢအစီဆှံ, တၢ်ဟးဆှဲးတၢ်အၢတၢ်သီသ့ၣ်တဖၣ်န့ၣ်လီၤ. အဃိသတး တၢ်ဃုထၢအိၣ်မူတၢ်အိၣ်မူလၢအစီဆှံ မ့ၢ်တၢ်လၢအဘၣ်ကစၢ်ယွၤအသး ဒီးကလီၣ်ဖျါစ့ၢ်ကီးခရံာ်အမံၤလၢပပူၤန့ၣ်လီၤ. အဃိသတးဒီးပမ့ၢ်ကွၢ်မုၢ်မဆါတနံၤအံၤ လၢဟီၣ်ခိၣ်တၢ်မၤအသးသ့ၣ်တဖၣ်အပူၤ ပဝဲပှၤခရံာ်ဖိ ပဝဲလၢအမ့ၢ်ပှၤခရံာ်ဖိသ့ၣ်တဖၣ်အံၤအတၢ်မ့ၢ်တၢ်န့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ပဝဲလၢအမ့ၢ်ပှၤခရံာ်ဖိသ့ၣ်တဖၣ် ပကအိၣ်မူလီၣ်ဖျါထီၣ်သကိး ယ့ၣ်ၡူးအမံၤန့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. တၢ်ကတိၤအတီအလိၤလၢအအိၣ်ဒီးအဘျုးအဖှိၣ် လၢအမၤထီၣ်မၤထီလိာ်အသးအံၤ ကထွးထီၣ်ဒၣ်လၢပထးခိၣ်တထံၣ်ဃီန့ၣ်တက့ၢ်. တၢ်သ့ၣ်ညါယွၤခီဖျိလၢတၢ်ဖုသံနီၣ်ထီၣ်လၢတၢ်တီတၢ်လိၤအဂီၢ် ဒီးဟးဆှဲးတၢ်အၢန့ၣ် မ့ၢ်တၢ်လၢကလီၣ်ဖျါထီၣ်စ့ၢ်ကီးယ့ၣ်ၡူးအမံၤလၢပပူၤန့ၣ်လီၤ. တၢ်ကူထီၣ်သိးထီၣ်ဝဲဒၣ် တၢ်မၤဂ့ၤတၢ် ဒီးတၢ်အိၣ်မူလၢအစီအဆှံအံၤ ကမ့ၢ်တၢ်လၢအလီၣ်ဖျါထီၣ်စ့ၢ်ကီးယ့ၣ်ၡူးအမံၤလၢပတၢ်အိၣ်မူအပူၤန့ၣ်လီၤ. လံာ် 1 ပ့းတရူးအဆၢဒိၣ် 2 အဆၢဖိ 11, 12 ပာ်ဖျါဝဲဒ်လဲၣ်န့ၣ်, ပှၤလၢတၢ်အဲၣ်အီၤသ့ၣ်ဧၢ, ပဃ့ကညးသုဒ်ပှၤတမှံၤဒီးပှၤလဲၤတၢ်အသိး, ဟးဆှဲးတၢ်သးကွံဘၣ်ဃးဒီးတၢ်ဖံးတၢ်ညၣ်လၢအဒုးတၢ်ယၤတၢ်ဒီးပသူၣ်ပသးန့ၣ်တက့ၢ်. မ်သုအိၣ်ဒီးသုသကဲးပဝးဂ့ၤလၢပှၤကလုာ်တဖၣ်အကျါ, ဒ်သိးပှၤလၢအစံးအၢသု ဒ်ပှၤမၤတၢ်အၢတၢ်သီန့ၣ် တုၤအကွၢ်သုမၤတၢ်ဂ့ၤဒီးကစံးထီၣ်ပတြၢၤယွၤ ဖဲတၢ်အိၣ်သကိးအမုၢ်နံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါတဆံးတက့ၢ်အံၤ, ဒီးဆိၣ်ဂ့ၤက့ၤပဝဲကိးဂၤဒ်သိး ပကမ့ၢ်ပှၤသ့ၣ်တဖၣ်လၢအလီၣ်ဖျါထီၣ်ဝဲဒၣ်ယ့ၣ်ၡူးအမံၤလၢပပူၤ, ဒီးယ့ၣ်ၡူးအမံၤကဘၣ်တၢ်စံးထီၣ်ပတြၢၤလၢပဃိန့ၣ်တက့ၢ်. တၢ်ဘျုး. ပစံးဘျုးဘၣ်ပသရၣ်မုၣ်လၢလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါန့ၣ်လီၤ. ဒီးခဲအံၤပကနၢ်ဟူဘၣ် တၢ်သးဝံၣ်လၢပပုၢ်ဒ့ခွါ စီၤအဲၣ်ကလုၢ်မူအခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပကလုၢ်ထီၣ်ဆိတၢ်မၤဘူၣ်န့ၣ်လီၤ. ပလုၢ်ထီၣ်တၢ်မၤဘူၣ်. ပၢ်သးဘိစီဆှံယွၤပစၢ်ဧၢ, ပစံးဘျုးကစၢ်ဒိၣ်မးလၢပတၢ်အိၣ်မူပူၤ, ပှဲၤမးဒီးကစၢ်အတၢ်ဆိၣ်ဂ့ၤဆိၣ်ဝါအသိး တဘျီအံၤလၢပဟဲဘါ ဘူၣ်ထီၣ်ဘါထီၣ်ကစၢ်တဘျီညါအံၤ, ပဟဲစိာ်က့ၤကစၢ်တၢ်ဆိၣ်ဂ့ၤအကျါ ကျိၣ်ဖိစ့ဖိတဆံးတက့ၢ်န့ၣ်လီၤ. ကစၢ်ကသးကညီၤဒီးသူၣ်လၢ်ဘၣ်အီၤလၢကစၢ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်ကစၢ်အဖိအလံၤကိးဂၤဒဲးလၢသးအိၣ်ဟ့ၣ်တၢ်စ့ၢ်ကီး, ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်ကသ့အဂီၢ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပအးလီၤပတၢ်မၤဘူၣ်ခီဖျိပှၤနစၢ်ဖိယ့ၣ်ၡူးခရံာ်မံၤလီၤ. တၢ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ယွၤကလုၢ်ကထါ လံာ်စီဆှံဒုးနဲၣ်ဖျါ အဲၣ်ပှၤလၢနဃၢၤ ဒ်နအဲၣ်လီၤနသး, လၢနတၢ်အိၣ်မူ လၢနတၢ်လဲၤခီဖျိပူၤ, ဖဲနသ့မၤဂ့ၤမၤစၢၤပှၤဧၢ. ယွၤကလုၢ်ကထါ လံာ်စီဆှံဒုးနဲၣ်ဖျါ အဲၣ်ပှၤလၢနဃၢၤ ဒ်နအဲၣ်လီၤနသး, လၢနတၢ်အိၣ်မူ လၢနတၢ်လဲၤခီဖျိပူၤ, ဖဲနသ့မၤဂ့ၤမၤစၢၤပှၤဂၤ, ယွၤတၢ်ဆိၣ်ဂ့ၤ လၢနဘၣ်ဘျုးအီၤန့ၣ် ထဲတမံၤဘၣ်သ့ၣ်ညါလၢ ယွၤကမၤအါထီၣ်ဝဲ နတၢ်ဆိၣ်ဂ့ၤ နတၢ်ဘၣ်ဘျုးသ့ၣ်တဖၣ်. ယွၤကလုၢ်ကထါ လံာ်စီဆှံဒုးနဲၣ်ဖျါ အဲၣ်ပှၤလၢနဃၢၤ ဒ်နအဲၣ်လီၤနသး လၢနတၢ်အိၣ်မူ လၢနတၢ်လဲၤခီဖျိပူၤ ဖဲနသ့ၣ်မၤဂ့ၤမၤစၢၤပှၤဂၤ ယွၤတၢ်ဆိၣ်ဂ့ၤ လၢနဘၣ်ဘျုးအီၤန့ၣ် လိၣ်ဒ်လၢနကဟ့ၣ်ခီဟ့ၣ်နီၤန့ၣ်လီၤ. ထဲတမံၤဘၣ်သ့ၣ်ညါလၢ ယွၤကမၤအါထီၣ်ဝဲ နတၢ်ဆိၣ်ဂ့ၤ နတၢ်ဘၣ်ဘျုးသ့ၣ်တဖၣ် ယွၤတၢ်ဆိၣ်ဂ့ၤ လၢနဘၣ်ဘျုးအီၤန့ၣ် လိၣ်ဒ်လၢနကဟ့ၣ်ခီဟ့ၣ်နီၤန့ၣ်လီၤ. ထဲတမံၤဘၣ်သ့ၣ်ညါလၢ ယွၤကမၤအါထီၣ်ဝဲ နတၢ်ဆိၣ်ဂ့ၤ နတၢ်ဘၣ်ဘျုးသ့ၣ်တဖၣ် နတၢ်ဆိၣ်ဂ့ၤ နတၢ်ဘၣ်ဘျုးသ့ၣ်တဖၣ်. ပစံးဘျုးဘၣ် ပပုၢ်ဒ့ခွါလၢသးဝံၣ်စံးထီၣ်ပတြၢၤမၤလၤကပီၤယွၤအဃိန့ၣ်လီၤ. ဒီးခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤတဟါညါအံၤ ပသရၣ်သရၣ်မုၣ်သ့ၣ်တဖၣ်လၢဆှၢပှၤလၢယွၤအခီၣ်ထံးမဲာ်ညါ ခီဖျိလၢတၢ်မၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဃုာ်ဒီး ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢသူၣ်ဘူသးစူၤ ကစၢ်ယွၤအခီၣ်ထံးမဲာ်ညါန့ၣ်လီၤ. ဒီးခီမ့ၢ်စ့ၢ်တသီန့ၣ် တၢ်လ့တၢ်အတၢ်ဘူၣ်တၢ်ဘါဒ်သိးအံၤန့ၣ် ပှၤလၢကပၢၤလီၢ်ဆ့ၣ်နီၤန့ၣ် သရၣ်မုၣ်မုၢ်စ့ဖီ, ဒီးတၢ်ကစီၣ်အီၤန့ၣ် သရၣ်မုၣ်မ့လၢၢ်ဖီ, ဒီးတၢ်ထုကဖၣ်အီၤန့ၣ် ညါဖီဘျုးသ့မိၢ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အီၤန့ၣ် ပစံးဘျုးက့ၤယွၤလၢအဆှၢပှၤ, ဘၣ်မနုၤလဲၣ်န့ၣ် ခဲအံၤတၢ်အိၣ်သးအိၣ်ဝဲအကလုာ်ကလုာ်, internet အ line သ့ၣ်တဖၣ်စ့ၢ်ကီး အိၣ်ဝဲအကလုာ်ကလုာ်ဘၣ်ဆၣ်ဒီးလၢတၢ်ကဆူးကတ့ၢ်န့ၣ် ကစၢ်ယွၤကတဲာ်ကတီၤတၢ်လၢပဂီၢ်, ဒီးအိးဟိထီၣ်ကျဲတဘိဘၣ်တဘိ, ဒ်သိးဒီးပကဘူၣ်သကိးဘါသကိးဘၣ်တၢ်ဃုာ်ဒီး ဒီပုၢ်ဝဲၢ်သ့ၣ်တဖၣ်လၢတၢ်လီၢ်အဂၤသ့ၣ်တဖၣ်အဃိန့ၣ် ပစံးဘျုးက့ၤယွၤ, ဒ်န့ၣ်အသိး လၢပဘါသကိးယွၤလၢပတၢ် ပှၤဘၣ်ဆူးဘၣ်ဆါသ့ၣ်တဖၣ်အကျါန့ၣ် ပတံၤလၢအမ့ၢ်ဝဲဒၣ် တံၤဘၣ်ဘျုး လၢပဘါထုကဖၣ်လၢအဂီၢ်လၢအဝဲအမဲာ်ချံ အမဲာ်ချံကဂ့ၤထီၣ်အဂီၢ်န့ၣ် အဝဲကွဲးဝဲဝံၤလံ, ဒီးခဲအံၤန့ၣ် စံးဘျုးက့ၤဝဲဒၣ်ယွၤ လၢအဝဲအမဲာ်ချံဂ့ၤထီၣ်ဝဲဒၣ် ဒီးကိးညၣ်ထီၣ်လံအဃိသတးဒီး ပကစံးဘျုးက့ၤယွၤလၢအတံၤတဂၤအံၤ အမဲာ်ချံအဂီၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂၤအီၤန့ၣ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီးထံကီၢ်တၢ်အိၣ်သး, ဒီးပှၤလၢတီခိၣ်ရိၣ်မဲတၢ်လၢကဘၣ်ဟံးထီၣ်ဖီၣ်ထီၣ်က့ၤတၢ်ဖံးတၢ်မၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးသူၣ်က့သးပှၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, တၢ်သးခုကစီၣ်လၢဆၢကတီၢ်ခဲအံၤန့ၣ် ပကဘၣ်တရံးအီၤဒ်လဲၣ်, လဲၤဆူညါဒ်လဲၣ်န့ၣ် ကစၢ်ကဟ့ၣ်ပှၤကျဲကဒုးနဲၣ်ပှၤကျဲ ဒီးဟ့ၣ်ပှၤတၢ်သ့ၣ်ညါနၢ်ပၢၢ် လၢပဝဲတဂၤဘၣ်တဂၤအဂီၢ် အဒိၣ်ကတၢၢ်န့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကမ့ၢ်ပှၤလၢသုးဘူးအါထီၣ်ပသး လၢကစၢ်ယွၤခီၣ်ထံးမဲာ်ညါ အဂ့ၢ်ဒ်လဲၣ် ပမ့ၢ်ကွၢ်တၢ်ကစီၣ်သ့ၣ်တဖၣ်ဒုးတမၤမုာ်ပသးနီတစဲးဘၣ်. ဘၣ်ဆၣ်ဒီး ကစၢ်လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအမူ ဒီးအသ့တၢ်လၢာ်အဃိသတးန့ၣ် ပကမ့ၢ်ပှၤသ့ၣ်တဖၣ်လၢဟဲက့ၤဃီၤဆူကစၢ်အခီၣ်ထံးလၢာ်လၢာ်ဆ့ဆ့, ဒီးပကမ့ၢ်ပှၤလၢအဆီၣ်ထွဲစ့ၢ်ကီး ပဒီပုၢ်ဝဲၢ်လၢအဆၢထၢၣ်သ့ၣ်တဖၣ်လၢတၢ်ထုကဖၣ်နီၢ်နီၢ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးတၢ်ထုကဖၣ်အဂုၤအဂၤအံၤန့ၣ် ဒ်ပသရၣ်မုၣ်လၢကဘါထုကဖၣ်တၢ်သးစီဆှံထိးဘၣ်အီၤအသိးန့ၣ် အဝဲကဘါထုကဖၣ်န့ၣ်လီၤ. တၢ်ဘျုး ပစံးဘျုးယွၤ ဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်လၢလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဒီးပပုၢ်ဒ့ခွါလၢသးဝံၣ်တၢ်မ့ၢ်ဂ့ၤ, ဒီးပစံးဘျုးဆိဘၣ်စ့ၢ်ကီး ပသရၣ်မုၣ်လၢကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်တဂၤဒီးကိးဒံကိးနီၢ်ဂၤဒဲး, သုမၤချုးသုသးဒီးသုဟဲဘူၣ်သကိးဘါသကိးတၢ်တဘျီညါအံၤ, ယွၤတၢ်ဆိၣ်ဂ့ၤထူထူတီတီကလီၤဘၣ်လၢ နၤယၤပဝဲကိးဂၤဒဲးအလိၤ မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးခဲအံၤလၢပဝဲကိးဂၤဒဲးအဂီၢ်, ဒ်သးစီဆှံထီၣ်ဘၣ်အသိးမ့ၢ်ဂ့ၤ, ဒီးတၢ်ထုကဖၣ်လၢသရၣ်မုၣ်တီၣ်ထီၣ်ဃာ်ဝဲအသိးမ့ၢ်ဂ့ၤ, ပှၤလၢကဃ့ဘါထုကဖၣ်န့ၢ်ဘၣ်တၢ်န့ၣ် မ့ၢ်ဝဲဒၣ်ပသရၣ်မုၣ်လီရၤထူ မ့ၢ်ဝံၤဒီး ပကဆီၣ်ထွဲလၢဒိကနၣ်စၢ်ဧိၤ, ဒီးတချုးလၢပလဲၤလၢတၢ်ထုကဖၣ်န့ၣ် ပကသးဝံၣ်တၢ်ထုကဖၣ်တၢ်သးဝံၣ်, မ့ၢ်ဝံၤဒီးပစံးဆိဘၣ်စ့ၢ်ကီး ပသရၣ်ဒိၣ်ခံဂၤလၢကမၤသကိးတၢ်ခီဖျိတၢ်ဆိၣ်ဂ့ၤပျၢ်ဒီးန့ၣ်လီၤ. အဃ့ယွၤတၢ်ဆိၣ်ဂ့ၤ လၢပှဲၤဒီးတၢ်အဲၣ်တၢ်သးကညီၤ မူဝဲလီၤထူလီၤယိာ်တၢ်အဲၣ်ပၢ်ဧၢ, နအဲၣ်ပှၤ, နဆိၣ်ဂ့ၤပှၤ, နဆှၢခီဖျိတ့ၢ်လံပှၤ လၢပသးသမူတၢ်လဲၤခီဖျိအပူၤ, တနံၤဘၣ်တနံၤ, တလါဘၣ်တလါ, တသီဘၣ်တသီ, ပပှဲၤဘၣ်ဒီးကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်အဃိ တၢ်ဘျုးဒိၣ်မး, မ်ကစၢ်မံကဘၣ်တၢ်စံးထီၣ်ပတြၢၤ, ကဘၣ်တၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. တဟါအံၤစ့ၢ်ကီး ပအိၣ်ဒီးတဟါဘၣ်တဟါ အသီ 40 လ့တၢ်အတၢ်ဘူၣ်တၢ်ဘါအသိး ပဟဲဘူၣ်ထီၣ်ဘါထီၣ်ဘၣ်ကစၢ်, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါ လၢပကဘၣ်စိာ်ယ့ၣ်ၡူးအမံၤအသိးန့ၣ် ပၢ်ဧၢ, ကစၢ်ယွၤအကလုၢ်ကထါ ကမူလၢပသးပူၤ, ပကစိာ်မူအီၤလၢပတၢ်အိၣ်မူခါဆူညါ, ပကအိၣ်မူမၤလၤမၤကပီၤအါထီၣ်ဘၣ်ကစၢ်အမံၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ကတီၢ်အံၤ ဒ်အမ့ၢ်တၢ်ထုကဖၣ်အဆၢကတီၢ်အသိး, ပသးအိၣ်ဃ့တၢ်ဆူကစၢ်သးဘိအိၣ်န့ၣ်လီၤ. အဆိပျၢ်ကလီကွံာ်က့ၤပတၢ်ဂံၢ်စၢ်ဘါစၢ်ခဲလၢာ်, မၤစီမၤဆှံပနီၢ်ခိနီၢ်သး, တူၢ်လိာ်ဒိကနၣ်ပတၢ်ထုကဖၣ်ကတီၢ်နၣ်ရံၣ်အံၤန့ၣ်တက့ၢ်. ပစံးဘျုးကစၢ်အဘျုးအဖှိၣ်ဒိၣ်မးလၢပဘါသကိးဘၣ်တၢ်ဒီး internet သ့ၣ်တဖၣ်အဃိန့ၣ်လီၤ. ပၢ်ဧၢ, ပှၤတနီၤနီၤဟဲတတုၤဆူတၢ်ဘါသရိာ်နာ်က့ ထံၣ်ဘၣ် ဒီးဘါဘၣ်ယွၤလၢအဟံၣ်အဃီအဃိ ပစံးဘျုးကစၢ်အဘျုးအဖှိၣ်ဒိၣ်မးလၢကစၢ်သးဘိကတဲာ်ကတီၤကျဲ လၢအလီၢ်အကျဲအဃိန့ၣ်လီၤ. ပၢ်ဧၢ, ခါဆူညါစ့ၢ်ကီး ပကဘူၣ်ထီၣ်ဘါထီၣ်ဘၣ်ကစၢ် လၢသူၣ်လၢသး လၢတၢ်မ့ၢ်တၢ်တီ လၢတၢ်စီတၢ်ဆှံ လၢတၢ်အဲၣ်တၢ်ကွံ လၢတၢ်ပျၢ်လိာ်သးတၢ်ဂံၢ်စၢ်ဘါစၢ် လၢတၢ်သူၣ်ဖှံသးညီ တၢ်သူၣ်ခုသးခုအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. န့ၣ်အသိး ပသ့ၣ်ညါဘၣ်စ့ၢ်ကီး ပတံၤဘၣ်ဘျုးအဝဲ ဃ့တ့ၢ်လံကစၢ်အသိးဒီးကွဲးဘၣ်အမဲာ်ချံ ဒီးဘျါဝဲဂ့ၤဂ့ၤဘၣ်ဒီးအမဲာ်ချံထံၣ်ထီၣ်က့ၤဝဲဒၣ်အဃိ, တဟါအံၤအိၣ်ဒီးတၢ်သးခုတၢ်စံးဘျုးက့ၤကစၢ်ယွၤအဘျုးအဖှိၣ်န့ၣ်လီၤ. တၢ်စံးဘျုးစံးဖှိၣ်တဘျီအံၤ ကမ့ၢ်တၢ်လုၢ်မူစီဆှံနီၢ်နီၢ် ကတုၤထီၣ်ထီၣ်ဘၣ်ဆူကစၢ်အခီၣ်ထံးမဲာ်ညါ, ကဟဲက့ၤစိာ်န့ၢ်အီၤတၢ်သူၣ်ဖှံသးညီ တၢ်သူၣ်ခုသးခု တၢ်သူၣ်မံသးမုာ်အလၢအပှဲၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပတံၤအနီၢ်ကစၢ်ဒၣ်ဝဲအတၢ်အိၣ်မူခါဆူညါ နကဆိၣ်ဂ့ၤအီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤအသီ, ဒီးကပလၢၢ်ဘၣ်နတၢ်အဲၣ် ကအုၣ်ဘၣ်သးလၢနဂ့ၢ်, ကစံးဘျုးစံးထီၣ်ပတြၢၤ မၤလၤမၤကပီၤဘၣ်ကစၢ်အမံၤအဂီၢ် ဆိၣ်ဂ့ၤဘၣ်အီၤန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒ်ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တနီၤအိၣ်လၢဟံၣ်လၢဃီ, တနီၤအိၣ်လၢတၢ်ဆါဟံၣ်, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တဂၤတမံၤတဂၤတမံၤန့ၣ်လီၤ. ကသံၣ်ဖီၣ်လၢဘၣ်တၢ်စူးကါအီၤခဲလၢာ် ကဘၣ်လီၤတၢ်ဆူးတၢ်ဆါ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သး, ဒီးတၢ်ဖံးတၢ်မၤလၢဘၣ်ထွဲဒီးအီၤကမၤဘၣ်က့ၤဝဲ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်သးခုတၢ်စံးဘျုးယွၤ ကိးဂၤဒဲးကသ့အဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒ် ပှၤလၢအလိၣ်ဘၣ်နတၢ်မၤစၢၤအိၣ်ဝဲဒၣ်အါမးန့ၣ်လီၤ. ပတထံၣ်ပတသ့ၣ်ညါ ပမၤစၢၤတသ့ဘၣ်, ပအိၣ်သ့ၣ်နီၣ်လၢတၢ်ထုကဖၣ်လီၤ. ကစၢ်အဖိတနီၤနီၤဘၣ်ဃ့ၢ်မှံဟးဖျိးလၢတၢ်ဒူတၢ်ယၤ, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ ဒီးတနီၤနီၤမ့ၢ်ဝဲဒၣ်ပှၤမုၣ်ကမဲဖိဃဲ ပှၤဖှီၣ်ဖိယာ်ဖိ, တနီၤနီၤဘၣ်နးဘၣ်ဖှီၣ်ဘၣ်မိၢ်ဘၣ်မး, ပၢ်ဧၢ, ကစၢ်အဖိသ့ၣ်တဖၣ်အံၤလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤ, နကလဲၤဃုာ်တၢ်ဒီးအီၤ, နကဆိၣ်ဂ့ၤအီၤ, နကကတဲာ်ကတီၤန့ၢ်တၢ်လၢအဝဲသ့ၣ်တဖၣ်အဂီၢ်အဂ့ၤကတၢၢ်, နဖိသ့ၣ်တဖၣ်အံၤ လၢတၢ်ကီတၢ်ခဲအပူၤ တၢ်ပာ်ဒိၣ်ကစၢ်ယွၤ, တၢ်ရ့လိာ်သးဒီးကစၢ်ကအါထီၣ်ဝဲ, အတၢ်စူၢ်တၢ်နာ်ကဂၢၢ်ကကျၢၤအါထီၣ်ဝဲ, ဒီးကပလၢၢ်အါထီၣ်ဘၣ်ကစၢ်ယွၤအတၢ်အဲၣ်တၢ်ကွံသ့ၣ်တဖၣ်, ဒီးကအုၣ်ဘၣ်သးလၢကစၢ်အဂ့ၤ ဆိၣ်ဂ့ၤဘၣ်န့ၣ်တက့ၢ်. ပှၤလၢတသ့ၣ်ညါဒ်ကစၢ်ခရံာ်သ့ၣ်တဖၣ် လၢတၢ်ကီတၢ်ခဲအပူၤ, ကစၢ်သးဘိမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်အဃိ, ကထံၣ်သ့ၣ်ညါက့ၤကစၢ်လၢအမူဝဲတဂၤ, အုၣ်က့ၤခီၣ်က့ၤတဂၤ နနီၢ်ကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒ်ကစၢ်ဖိလၢလူၤဖဲအသးမၤဒၣ်အတၢ်, ဒီးသးပ့ၤနီၣ်ကစၢ်ယွၤ, ဒီးအဝဲသ့ၣ်အတၢ်အိၣ်မူကဲထီၣ်တၢ်ကီတၢ်ခဲလၢဟံၣ်ဖိဃီဖိ, ဒူသဝီတၢ်အိၣ်ဖှိၣ်အဂီၢ်အိၣ်ဝဲဒၣ်အါမးန့ၣ်လီၤ. ကစၢ်အဖိသ့ၣ်တဖၣ်အံၤ နကဘှီဘၣ်မၤလိက့ၤအဝဲသ့ၣ်အတၢ်အိၣ်မူ, နကဒုးလၢလိာ်က့ၤအသး, ဒီးကဃုထံၣ်သ့ၣ်ညါလီၤက့ၤအသး, ကအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးကဟဲက့ၤဆူနခီၣ်ထံးမဲာ်ညါ, လၢတၢ်ပီၢ်ယၢ်လီၤက့ၤသးနီၢ်နီၢ်, လၢတၢ်အဲၣ်ဘၣ်ကစၢ်နီၢ်နီၢ်, လၢတၢ်ပာ်တ့ၢ်ကွံာ်တၢ်အၢတၢ်သီတၢ်တဂ့ၤတဘၣ်, တၢ်တစီတဆှံသ့ၣ်တဖၣ်ဒီး, လၢတၢ်စီတၢ်ဆှံအပူၤ ကဟဲက့ၤဆူနခီၣ်ထံးမဲာ်ညါအဂီၢ် ဆိၣ်ဂ့ၤဒီးဆှၢလီၤဘၣ် နဖိလၢလူၤဖဲအသးမၤဖဲအသး သးပ့ၤနီၣ်ကစၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပအိၣ်သ့ၣ်နီၣ်ဘၣ်ဒ်ပှၤဖံးတၢ်မၤတၢ်ဖိသ့ၣ်တဖၣ်လီၤ. ဘၣ်လုၢ်အီၣ်လုၢ်အီသးသမူ လၢတၢ်ဖံးတၢ်မၤတဂၤတမံၤတဂၤတမံၤ, တနီၤနီၤဘၣ်ဖံးတၢ်မၤတၢ်လၢသ့ၣ်ခိၣ်ပှၢ်လၢ်ကျါ, ဒီးတနီၤနီၤထူစံာ်ဖဲးခုး, တနီၤနီၤဆီၣ်တၢ်ဖံးတၢ်မၤ, တနီၤနီၤတၢ်ဆါတၢ်ပှ့ၤ, တနီၤနီၤကစၢ်တၢ်ဖံးတၢ်မၤ, တဂၤလၢအလီၢ်အကျဲအသန့ၤဒၣ်ဝဲ, ပၢ်ဧၢ, နကဆိၣ်ဂ့ၤအီၤ, ဒီးကမ့ၢ်နဖိသ့ၣ်တဖၣ်လၢပာ်ဒိၣ်နၤလၢအဝဲသ့ၣ်အတၢ်အိၣ်မူတၢ်ဖံးတၢ်မၤအပူၤ, ကစၢ်ကဆိၣ်ဂ့ၤဘၣ်တၢ်ဖံးတၢ်မၤခဲလၢာ် ကဘၣ်လီၢ်ဘၣ်စး ကဘၣ်ဘျီးဘၣ်ဒါဝဲ, ကပူၤဖျဲးဒီးမုၣ်ကီၤလံၢ်တၢ်လ့တၢ်ပစီတၢ်တြီမၤတံာ်တာ်အကလုာ်ကလုာ်, ဒီးကပလၢၢ်ဘၣ်နတၢ်အဲၣ် ခီဖျိနဆိၣ်ဂ့ၤဘၣ်အတၢ်အိၣ်မူတၢ်ဖံးတၢ်မၤသ့ၣ်တဖၣ်အဃိ, ကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, နကဆိၣ်ဂ့ၤဘၣ်ဒ်ဆီထံသီခရံာ်တၢ်အိၣ်ဖှိၣ်တဖုအံၤန့ၣ်လီၤ. နအဲၣ်အီၤ, နဆိၣ်ဂ့ၤအီၤ, ဒီးအိၣ်သူၣ်လီၤအသးဖဲတၢ်လီၢ်ဖိတတီၤအံၤ, ဒီးကမ့ၢ်မ့ၣ်အူဒဲးတၢ်ကပီၤအဆှံတဖျၢၣ်လၢပှၤတၢ်ခံးဖိသ့ၣ်တဖၣ်အကျါ, ပှၤလၢတသ့ၣ်ညါဒ်ကစၢ်ခရံာ် ကထံၣ်သ့ၣ်ညါက့ၤကစၢ်လၢအမူဝဲတဂၤ, ကစၢ်လၢအုၣ်က့ၤခီၣ်က့ၤတဂၤ နနီၢ်ကသ့အဂီၢ်, ဆိၣ်ဂ့ၤဘၣ်မိၢ်တၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး, လၢမိၢ်တၢ်အိၣ်ဖှိၣ်တဖုအံၤအသးကံၢ်ပူၤ အိၣ်ဒီးပှၤကွၢ်သိဒ်မ့ၢ်ပတၢ်အိၣ်ဖှိၣ်သရၣ်ဒိၣ်သ့ၣ်တဖၣ်မ့ၢ်ဂ့ၤ, သရၣ်သမါသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ခီဖျိအဝဲသ့ၣ်တဖၣ်တီခိၣ်ရိၣ်မဲ, ပာ်စီဆှံအနီၢ်ခိနီၢ်သး, ဟ့ၣ်လီၤနီၢ်ခိနီၢ်သးလၢတၢ်အိၣ်ဖှိၣ်တဖုအံၤအဃိ, တၢ်အိၣ်ဖှိၣ်မူထီၣ်ဂဲၤထီၣ်ဝဲဒၣ်အဃိ ပစံးဘျုးကစၢ်အဘျုးဖးဒိၣ်မး, ခါဆူညါနကဆိၣ်ဂ့ၤဒံးအီၤ, ဒီးတၢ်အိၣ်ဖှိၣ်တဖုအံၤ ကမူထီၣ်ဂဲၤထီၣ်ကဒိၣ်ထီၣ်ထီထီၣ်ဝဲ, ဒီးကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးနကဆိၣ်ဂ့ၤဘၣ်ဒ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်, ဒီးတၢ်အိၣ်ဖှိၣ်မၤတံၤမၤသကိးတမှံၤတပျီၤ, ခီဖျိအဝဲသ့ၣ်တဖၣ်ဟဲပာ်ဖှိၣ်ဘူၣ်သကိးဘါသကိးတၢ်လၢတၢ်လီၢ်ဖိတတီၤအံၤအဃိ ကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်ကသ့ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, မိၢ်တၢ်အိၣ်ဖှိၣ်တဖုအံၤ တၢ်တိာ်ပာ်တၢ်မုၢ်လၢ် တၢ်လိၣ်သ့ၣ်တဖၣ် ကစၢ်သးဘိထံၣ်သ့ၣ်ညါန့ၣ်လီၤ. ကတဲာ်ကတီၤအိၣ်ဃိထီၣ်တၢ်ဆိၣ်ဂ့ၤအကျဲ, နကလူလီၤဂာ်လီၤနတၢ်ဆိၣ်ဂ့ၤထူထူတီတီ, ဒီးမိၢ်တၢ်အိၣ်ဖှိၣ်တဖုအံၤကလၢပှဲၤလိာ်ကွံာ်ဒီးနတၢ်ဆိၣ်ဂ့ၤသ့ၣ်တဖၣ်, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်ကပလၢၢ်ဘၣ်နတၢ်အဲၣ်, ဒီးကအိၣ်ဘၣ်သးလၢနဂ့ၢ် ကစံးဘျုးစံးထီၣ်ပတြၢၤမၤလၤမၤကပီၤဘၣ်ကစၢ်အမံၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပသ့ၣ်ညါဘၣ်စ့ၢ်ကီး ကတီၢ်ခဲအံၤလီၤ. အပူၤကွံာ်ခီဖျိ coronavirus အတၢ်ဆါအဃိ, ထံဖိကီၢ်ဖိသ့ၣ်တဖၣ်ဘၣ်ကီဘၣ်ခဲ, တကးဒံးဘၣ်ကတီၢ်ခဲအံၤလၢထံဂုၤကီၢ်ဂၤအဃိ, ထံဖိကီၢ်ဖိသ့ၣ်တဖၣ် ဘၣ်ကိၢ်ဘၣ်ဂီၤ, ဘၣ်ပျံၤဘၣ်ဖုး, ဘၣ်ယိၣ်ဘၣ်ဘှီတၢ်စ့ၢ်ကီးန့ၣ်လီၤ. ကစၢ်အတၢ်ကတဲာ်ကတီၤလၢ ထံဖိကီၢ်ဖိ ဒီးပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်ဒ်လဲၣ် ပတနၢ်ပၢၢ်ဘၣ်. တၢ်ခဲလၢာ်အိၣ်ဒၣ်ကစၢ်အစုပူၤ, ပနာ်လၢမုၢ်တနံၤကစၢ်သးဘိကမၤဘၣ်လီၢ်ဘၣ်စးဘၣ်ဘျီးဘၣ်ဒါက့ၤ ထံကီၢ်အတၢ်အိၣ်သးသ့ၣ်တဖၣ်အံၤ, မုၢ်တနံၤကဘၣ်လီၢ်ဘၣ်စးကဘၣ်ဘျီးဘၣ်ဒါက့ၤဝဲဒီးကမူးကခုၣ်ထီၣ်က့ၤဝဲ, ဒီးဟီၣ်ခိၣ်တဘ့ၣ်အံၤကပှဲၤဒီးကစၢ်ယွၤအတၢ်ဆိၣ်ဂ့ၤ, ဒီးပှၤဟီၣ်ခိၣ်ဖိကိးဂၤဒဲးစ့ၢ်ကီးကဃုထံၣ်သ့ၣ်ညါလီၤက့ၤအသး, ဒီးကအိၣ်မူကဲဒ်တၢ်ဘၣ်ကစၢ်ယွၤအသး ပှၤကညီအသး, ဒီးကမၤဃံမၤလၤဟီၣ်ခိၣ်တဘ့ၣ်အံၤလၢတၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံ တၢ်ဆီၣ်လီၤသး, ဒီးတၢ်ပျၢ်လိာ်သး တၢ်ဂံၢ်စၢ်ဘါစၢ်, ဒီးကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုဒီး ကစံးဘျုးစံးထီၣ်ပတြၢၤမၤလၤမၤကပီၤကစၢ်အမံၤ လၢအဝဲသ့ၣ်အတၢ်အိၣ်မူထီဘိကသ့အဂီၢ်, စံးဘၣ်ပှၤဟီၣ်ခိၣ်ဖိကိးဂၤဒဲးစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢပှၤဟီၣ်ခိၣ်ဖိသ့ၣ်တဖၣ် လူၤဖဲအသးမၤဖဲအသးအဃိ, ကစၢ်ယွၤဒုးသ့ၣ်နီၣ်ထီၣ်အီၤလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်တမံၤဘၣ်တမံၤလီၤ. ဘၣ်ဆၣ်သနာ်က့ ပှၤဟီၣ်ခိၣ်ဖိသ့ၣ်တဖၣ်အသးကိၤ အသးမးအဆၢကတီၢ် တုၤဆၢကတီၢ်ခဲကနံၣ်အံၤဒံးလီၤ. အဃိသတးဒီးပၢ်ဧၢ, နကမၤလီၤကရၢကွံာ်ပှၤဟီၣ်ခိၣ်ဖိသ့ၣ်တဖၣ် အတၢ်သးကိၤသ့ၣ်တဖၣ်အံၤ ကပှံၢ်ထီၣ်က့ၤဝဲဒီး တၢ်အဲၣ်တၢ်ကွံ တၢ်ဆီၣ်လီၤသး တၢ်စီတၢ်ဆှံသ့ၣ်တဖၣ် ကအိၣ်ထီၣ်က့ၤဝဲဒၣ်လၢပှၤဟီၣ်ခိၣ်ဖိသ့ၣ်တဖၣ်ကိးဂၤဒဲးအသးပူၤဒီး ဟီၣ်ခိၣ်တဘ့ၣ်အံၤ ကမူးကခူၣ်ထီၣ်က့ၤဝဲ ကဘီၣ်ကညီထီၣ်က့ၤဝဲ ဒီးကပှဲၤဒီးကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်အဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ကတီၢ်ခဲအံၤတၢ်အိၣ်သးခဲလၢာ်စ့ၢ်ကီး ပအးလီၤဆူကစၢ်သးဘိအစုပူၤန့ၣ်လီၤ. ခီဖျိလၢတၢ်ကထံကီၢ် တၢ်ဘၣ်လီၢ်ဘၣ်စး တၢ်ဘၣ်ဘျီးဘၣ်ဒါတအိၣ်အဃိ, တနီၤနီၤသးသမူသ့ၣ်တဖၣ်ဘၣ်တၢ်လီၤမၢ်ကွံာ်ဝဲဒီး ဟံၣ်ဖိဃီဖိသ့ၣ်တဖၣ်အိၣ်ဒီးတၢ်ကိၢ်တၢ်ဂီၤ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်စ့ၢ်ကီးန့ၣ်လီၤ. နကဟ့ၣ်ဘၣ်က့ၤအီၤတၢ်သူၣ်မံသးမုာ်တၢ်သးခု, ကအၢၣ်လီၤတူၢ်လိာ်ကစၢ်ယွၤအတၢ်ကတဲာ်ကတီၤတဘျီအံၤ ကသးမံထွဲဝဲ, ဒီးကစံးဘျုးစံးထီၣ်ပတြၢၤမၤလၤမၤကပီၤဘၣ်ကစၢ်အမံၤ, ကပာ်ဆူၣ်ထီၣ်အဂံၢ်အဘါ, ကဟံးန့ၢ်တၢ်ဂံၢ်တၢ်ဘါလၢကစၢ်အအိၣ်, ကလဲၤတၢ်လၢကစၢ်ယွၤအဂံၢ်အဘါ, ကမၤနၢၤကွံာ်တၢ်ကွၢ်ဆၢၣ်မဲာ်ခဲလၢာ်, ဒီးပမုၢ်တနံၤကဒိးန့ၢ်ဘၣ်က့ၤဝဲဒၣ်တၢ်သူၣ်မံသးမုာ်တၢ်သးခုအဂီၢ်, စံးဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤကစၢ်ဧၢ, ပသးအိၣ်ဃ့ဒီးဆူကစၢ်သးဘိအါမးန့ၣ်လီၤ. ပကိးထီၣ်ယဲၢ်ထီၣ်တလၢၤဘၣ်. မုၢ်ဟါဒီးကတီၢ်နၣ်ရံၣ်အံၤ, ပဟဲဘူၣ်ထီၣ်ဘါထီၣ်ကစၢ်, ပစုလီၢ်ပခိၣ်တဂၤဘၣ်တဂၤ, ပတၢ်လိၣ်အိၣ်ဝဲဒၣ်တဂၤတမံၤ တဂၤတမံၤ ကစၢ်သးဘိထံၣ်သ့ၣ်ညါလီၤ. တၢ်လၢအကြၢးဒီးကစၢ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟ့ၣ်လၢမၤပှဲၤန့ၢ်ဘၣ်န့ၣ်တက့ၢ်. ပသးအိၣ်ဃ့ဒီးဆူကစၢ်အါမးန့ၣ်လီၤ. ဒ်ပတဃ့ဒံးကစၢ်ထံၣ်သ့ၣ်ညါဆိပာ်စၢၤပတၢ်အလိၣ်သ့ၣ်တဖၣ်န့ၣ်လီၤ. ပဃ့တၢ်ဆူကစၢ်အအိၣ်စ့ၢ်ကီး ပဃ့တၢ်ထဲတၢ်ဘၣ်ပသးလီၤ. သးကညီၤပျၢ်ကလီကွံာ်က့ၤပတၢ်ဂံၢ်စၢ်ဘါစၢ်, တူၢ်လိာ်ဒိကနၣ်ပတၢ်ထုကဖၣ်, ဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. လၢခရံာ်စၢ်မံၤ ပဃ့ဒီးပစံးဘျုးက့ၤနၤ, တၢ်အဲၣ်ပၢ်ယွၤအိၣ်လၢမူခိၣ်ပၢ်ဧၢ, အၤမ့ၣ်. မ်ယွၤဆိၣ်ဂ့ၤသု ဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဟ့ၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်သုလၢတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ လၢအိၣ်လၢအိၣ်ပှဲၤဝဲဒၣ်လၢကစၢ်ဖိမုၣ်ဖိခွါလၢအမုၢ်လၢ်တၢ်လၢအလိၤကိးဒံနီၢ်ဂၤဒဲး, ဒီးအဒိၣ်ကတၢၢ် ကစၢ်ဖိမုၣ်ဖိခွါလၢစံးဘျုးက့ၤယွၤလၢထါညါအံၤပထံၣ်ဘၣ်ဘျုး လၢအဝဲဒၣ်အမဲာ်ချံတၢ်ဆူးတၢ်ဆါခဲလၢာ်ဘၣ်လီၢ်ဘၣ်စး, ပတံၤသ့ၣ်ကိးဘံထူလၢအထံၣ်က့ၤဝဲဒၣ်အကဆီဟဲက့ၤတုၤဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ်ယွၤပှၤအိၣ်မုာ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢကစၢ်ယွၤအတၢ်လၢတၢ်ပှဲၤလၢကတဲာ်ကတီၤန့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, ကလီၤဘၣ်လၢနဖိမုၣ်ဖိခွါသ့ၣ်တဖၣ်အံၤ လၢအိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိၤအံၤအပူၤမ့ၢ်ဂ့ၤ, လၢအဘူၣ်သကိးဘါသကိး, ဘူၣ်ထီၣ်ဘါထီၣ်ကစၢ်ယွၤလၢ Zoom meeting ပူၤကိးဂၤဒဲးမ့ၢ်ဂ့ၤ, လၢ YouTube channel ကိးဂၤဒဲးအလိၤ ဃုာ်ဒီးဟံၣ်ဖိဃီဖိလၢအဘၣ်ထွဲဒီးအဝဲသ့ၣ်, တၢ်ဖံးတၢ်မၤလၢအဘၣ်ထွဲဒီးအဝဲသ့ၣ်, ဒိၣ်ကတၢၢ်တၢ်အိၣ်ဆူၣ်အိၣ်ချ့, ယွၤတၢ်လၢတၢ်ပှဲၤကလီၤကဒုဘၣ် လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံ ကလ့ၣ်ဒံးမဲး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ